ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိကိးနီၢ်ဂၤဒဲးနီၤ, အဆိနမီၤသုကဘၣ်မုာ်ထီဘိတက့ၢ်နီၤ. တနံၤညါအံၤ တၢ်ကစီၣ်ဒီးတၢ်ဘိးဘၣ်သ့ၣ်ညါနီၤ, တၢ်ဘိးဘၣ်သ့ၣ်ညါန့ၣ်မ့ၢ်ဝဲဒၣ် လီၤလီၤဆီဆီဒီးတၢ်ဒီပုၢ်ဝဲၢ်မိၢ်ပၢ်တနီၤလၢအဂဲၤဝဲဒၣ် social media, တမ့ၢ်လၢဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လၢအဒိကနၣ်တၢ်ဖိတဖၣ်အဂီၢ်ဘၣ်နီၤ, လီၤဆီဆီဒီးပှၤလၢအဂဲၤ social media ဒီး အဝဲဒၣ်လၢ ဂဲၤ YouTube မ့ၢ်ဂ့ၤ, ဂဲၤ Facebook မ့ၢ်ဂ့ၤ, Facebook page မ့ၢ်ဂ့ၤ အဂီၢ်လီၤလီၤဆီဆီနီၤ. ဘၣ်သ့ၣ်သ့ၣ် အဝဲသ့ၣ်တသ့ၣ်ညါဘၣ်ဃိဧါ, မ့တမ့ၢ်ဟီဒုဒီး သ့သ့ၣ်အဝဲသ့ၣ်အဲၣ်ဒိးမၤဝဲဒ်န့ၣ်ခီဧါ, ဒီးပတသ့ၣ်ညါဘၣ်နီၤ. အဆိန့ၣ် ပအဲၣ်ဒိးဃ့ဝံသးစူၤဘၣ်သုလၢ တၢ်ဂီၤမူ တၢ်ကစီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, ပူမ့ၢ်ဂ့ၤ, တၢ်ဃဲၤပူမ့ၢ်ဂ့ၤ, ဒီး blog သ့ၣ်တဖၣ်မ့ၢ်ဂ့ၤနီၤ, ပဃ့ဝံသးစူၤဘၣ်သုလၢ သုမ့ၢ်တန့ၢ်တၢ်ပျဲလၢပှၤကစၢ်အအိၣ်ဘၣ်န့ၣ် ဝံသးစူၤ အဝဲဒၣ်သုတကြၢးပာ်လီၤက့ၤလၢသု YouTube ပူၤမ့ၢ်ဂ့ၤ, သု Facebook မ့ၢ်ဂ့ၤဘၣ်နီၤ. ခီဖျိလၢပအဲၣ်ဒိးတဲဒ်န့ၣ် ဘၣ်မနုၤဃိလဲၣ်, ဒီပုၢ်ဝဲၢ်ဖိတနီၤနီၤန့ၣ် ခီဖျိလၢအဝဲ YouTube မ့ၢ်ဂ့ၤ အ Facebook မ့ၢ်ဂ့ၤ တဒိၣ်ဘၣ်အဃိန့ၣ် သုလဲၤဟံးန့ၢ်အတၢ် သုက့ၤပာ်လီၤလၢသု page မ့ၢ်ဂ့ၤ သု YouTube မ့ၢ်ဂ့ၤန့ၣ် အဝဲဒၣ်သုတၢ်အီၤဒ်မ့ၢ် YouTube မ့ၢ်ဂ့ၤ page မ့ၢ်ဂ့ၤ အဒိၣ်အဃိန့ၣ် ပှၤကွၢ်အါဒီး အဝဲဒၣ်လၢအဂီၢ်န့ၣ် အဝဲတမ့ၢ်တဟဲကၠီၣ်န့ၢ်တၢ်ဘၣ်ဘျုးနီတမံၤဘၣ်နီၤ. ဒီးသုမ့ၢ်သးအိၣ်ဒ်န့ၣ်ဟီဒ်န့ၣ် သု share directly မ့ၢ်တဲလၢ original link နီၤနီၤ, သုလဲၤဟံးန့ၢ်အ copy သုလဲၤဟ့ၣ် လဲၤ paste လီၤက့ၤလၢသု page မ့ၢ်ဂ့ၤ သု YouTube community ပူၤမ့ၢ်ဂ့ၤန့ၣ် သ့လီၤနီၤ. မ့ၢ်ဝဲဒၣ်တၢ်မၤစၢၤအီၤလၢကျဲအဂၤတဘိလၢအဂ့ၤကတၢၢ်လီၤနီၤ. မ့မ့ၢ်လၢသုလဲၤဟံးန့ၢ်အတၢ် ဒီးသုဟဲက့ၤဖၢနုာ် upload လီၤက့ၤလၢသုဝဲဒၣ် Facebook page မ့ၢ်ဂ့ၤ YouTube မ့ၢ်ဂ့ၤန့ၣ် ဃ့ဝံသးစူၤဘၣ်သု သုတကြၢးမၤဘၣ်နီၤ. ဘၣ်မနုၤလဲၣ် ယအဲၣ်ဒိးတဲသုလၢ တၢ်သးဝံၣ်တယုၢ်နီၤ, တၢ်သးဝံၣ်တယုၢ်န့ၣ် ပှၤကွဲးတၢ်သးဝံၣ်ဖိတဂၤန့ၣ် ပှၤဘၣ်ဟ့ၣ်အပှ့ၤလံနီၤ တနီၤနီၤန့ၣ်နီၤ. ဒီးတၢ်ဒ့နီၤ တၢ်ဒ့ထဲတၢ်ဒ့တခါန့ၣ်န့ၣ် လၢကီၢ်ချၢ ပထံၣ်ဘၣ်လၢပပှၤကညီ ဒ်သိးဒ့စဲးနီၣ်ကျါ စီၤ Christo မ့ၢ်ဂ့ၤ ယသကိးလၢကီၢ်အဲကလံးမ့ၢ်ဂ့ၤန့ၣ် ထဲတၢ်ဒ့တဖျၢၣ်န့ၣ် တၢ်သးဝံၣ်တခါန့ၣ် ဃ့ဝဲဒၣ်အပီၣ် 200, မ့မ့ၢ်လၢ USA န့ၣ် မ့ၢ်စီၤ Christo ဃ့ဝဲဒၣ်မ့ၢ်တဲလဲၣ် အဝဲ dollar 2000 ဒီးယတသ့ၣ်ညါလၢၤဘၣ်နီၤ, အါတက့ၢ်ယနာ်ဝဲ dollar 2000, မ့မ့ၢ်လၢယိၤကီၢ်န့ၣ် တၢ်သးဝံၣ်တဖျၢၣ်န့ၣ် လၢညါန့ၣ် တမၢ 2000 က့ တမၢ 5000, အဃိန့ၣ် ထဲတၢ်ဒ့တခါလီၤနီၤ, အဝဲန့ၣ်ပှၤဘၣ်တူၢ်လိာ်ဝဲထဲန့ၣ်, အဝဲန့ၣ်ထဲတၢ်ဒ့တခါ, ဒီးမ့မ့ၢ်လၢအဂၤတခါဒ်သိးဝဲဒၣ်ပှၤသွံၣ်တၢ်ကလုၢ်န့ၣ်န့ၣ် ပှၤဘၣ်ဟ့ၣ်ဒံးဝဲတမၢ 5000 20000 တုၤလၢ 20000 နီၤ, ဘျီဒ်န့ၣ် ပှၤဒိတၢ်ဂီၤမူနီၤ, ပှၤဒိတၢ်ဂီၤမူတဂၤနာ်က့န့ၣ် ပှၤဘၣ်ဟ့ၣ်အပှ့ၤ, ဒီးပှၤ edit တၢ်ဂီၤမူတဂၤန့ၣ် အဝဲလဲၤ ပှၤဘၣ်ဟ့ၣ်အစုလဲဒီး ပှၤသယုၢ်စီၤန့ၢ်တၢ်တဂၤ, လီၤဆီဆီဒီးပှၤလၢအမံၤအိၣ်နီၤ, ပှၤလၢအမံၤအိၣ် ပှၤကညီမုၢ်ဂဲၤဒိလၢအမံၤအိၣ်ဒီးသ့ၣ်တဖၣ်န့ၣ် နမ့ၢ်တသ့ၣ်ညါသ့ၣ်ခီဘၣ်န့ၣ် နလဲၤမၢအီၤန့ၣ် နကဘၣ်တူၢ်လိာ်န့ၣ် စ့ယိၤလၢကလးကလးညါနီၤ. အဃိန့ၣ်န့ၣ် ပဃ့ဝံသးစူၤဘၣ်သုနီၤ, လီၤဆီဆီဒၣ်ဒီပုၢ်ဝဲၢ်မိၢ်ပၢ်တနီၤလၢအဟံးန့ၢ်ပှၤ video လၢတန့ၢ်တၢ်ပျဲလၢပှၤကစၢ်အအိၣ်ဘၣ်နီၤ. ပှၤကစၢ်မ့ၢ်ဟ့ၣ်သုတၢ်ပျဲန့ၣ် နသုပာ်လီၤသ့လီၤနီၤ. နာ်က့ဒီး တချုးလၢသုဃ့ပာ်လီၤပှၤတၢ်နီၤ လၢသုကစၢ်တက့ၤ upload လီၤဘၣ်န့ၣ် ဆိကမိၣ်မ့ၢ်ထံနီၤ, ပတမ့ၢ်လၢပသးသူၣ်အံၣ်သးအံၣ်ဘၣ်နီၤ, ပတဲလၢဟံးတဂ့ၤန့ၣ် ပတတဲဘၣ်နီၤ. ဘၣ်ဃိလဲၣ် တၢ်တခါဂ့ၤတခါဂ့ၤန့ၣ် ပှၤလိၤလိၤကကဲထီၣ်န့ၣ်နီၤ, ဟံးတၢ်ဆၢကတီၢ်ဒိၣ်မး, လဲၤကျိၤလဲၤစ့ဒိၣ်မး, လဲၤဆၢလဲၤကတီၢ် မ့ၢ်တဲလၢတၢ်သးဝံၣ်ဘၣ်နီၢ်နီၢ်န့ၣ်န့ၣ် လိၤလိၤကဟးထီၣ်န့ၣ် ပှၤသူတၢ်ဆၢကတီၢ်လၢအနံၣ်တဖၣ်အနံၣ်နီၤ, ယသ့ၣ်ညါဘၣ်အသိးန့ၣ်, ဒီးဝဲဒၣ် ပှၤကညီတနီၤနီၤန့ၣ် ဒီးတၢ်သးဝံၣ်တဖျၢၣ်န့ၣ် ကလဲၤသွံၣ်ဘၣ်ဝဲန့ၣ် ဘၣ်လဲၤပၢၤညါ ဘၣ်မံဘၣ်ပၢၤနီၤ, မ့ၢ်တဲလဲၣ် ဘၣ်ကိးမံကိးဂ့ၤနီၤ. အဃိန့ၣ် နသုတမၤတၢ်နီတမံၤဘၣ်, သုအိၣ်ခိးန့ၣ် ပှၤပာ်လီၤဒီးသုလဲၤဟံးယါန့ၣ်န့ၣ်, ဒီးပဃ့ဝံသးစူၤသု လီၤသးဘၣ် မ့ၢ်တဲလဲၣ် လီၤသးကညီၤလၢပှၤလၢအဂုာ်ကျဲးစၢးဟ့ၣ်လီၤသးနီၢ်နီၢ်သ့ၣ်တဖၣ်အဂီၢ်နီၤ. ဒီးမ့ၢ်သုမ့ၢ် share directly ကကန့ၣ် အဂ့ၤလၢအဂီၢ်, ဒီးသုမ့ၢ်တ share directly ဘၣ် သုလဲၤဟံးန့ၢ်ပှၤတၢ် သုက့ၤ upload လၢသု Facebook ဒီး လၢသုမၤစၢၤအကျဲတဘိန့ၣ် အဂ့ၤဒိၣ်မး, ဘၣ်ဆၣ်သနာ်က့န့ၣ် အိၣ်ဒၣ်ပှၤသ့ၣ်ညါအီၤအါထီၣ်လီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလၢ ပှၤကိးဂၤဒဲးန့ၣ် ဂုာ်ကျဲးစၢးမၤတၢ်မၤ မ့ၢ်တဲလဲၣ် ဃုကျိၣ်ဃုစ့ ဒ်သိးကဟဲက့ၤကၠီၣ်ထီၣ်တၢ်ဘၣ်ဘျုးလၢကစၢ်ထီၣ်ဝဲ အကဘှဲခိၣ်ဒ်အဟံၣ်ဖိဃီဖိကအီၣ်ဝဲဒၣ်တၢ်အီၣ်တၢ်အီလၢ ကဘှဲခိၣ်ဝံၣ်ဝံၣ်ဘဲဘဲ မ့ၢ်တဲလဲၣ် ပှၤကိးဂၤဒဲးန့ၣ် အိၣ်ဒီးဟံၣ်ဃီတၢ်လိၣ်တၢ်လဲၤလီၤနီၤ. ဒီးသုမ့ၢ်သးအိၣ်မၤစၢၤအီၤန့ၣ် ဒီးသု share န့ၢ်အီၤလၢ မ့ၢ်တဲလဲၣ် originally န့ၣ် အမ့ၢ်တၢ်လၢအဂ့ၤကတၢၢ်လီၤနီၤ. အဃိန့ၣ်န့ၣ် ပမ့ၢ်ထံၣ်ဘၣ်လၢထံဒိၣ်ကီၢ်ဂၤ ထံကီၢ်ဂၤအတၢ်ပှၤသူၣ်ဝံၣ်သးဆၢဒီးမ့ၢ်ဂ့ၤ အတၢ်ဂီၤမူမ့ၢ်ဂ့ၤ နလဲၤပာ်လီၤထဲတစဲးကးဖိမ့ၢ်ဂ့ၤန့ၣ် ပှၤ YouTube အဝဲဟ့ၣ်ပလီၢ်နၤလၢ နဟံးန့ၢ်ပှၤတၢ်နီၤ, နတကြၢးဟံးန့ၢ်ပှၤတၢ် အဝဲမ့ၢ်တၢ်မၤကမၣ်တၢ်သိၣ်တၢ်သီနီၤ. အဃိန့ၣ်န့ၣ် တၢ်ကစီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, ပူမ့ၢ်ဂ့ၤနီၤ, တချုးလၢပဟံးန့ၢ်ပှၤတၢ်ဘၣ်န့ၣ် ဆိကမိၣ်မ့ၢ်ထံနီၤ, အဝဲဒၣ်အဝဲသ့ၣ် ပှၤမၤတၢ်သ့ၣ်တဖၣ်န့ၣ် တမ့ၢ်မၤဝဲဒၣ်လၢ မၤ တနၣ်ရံၣ်ဖိဝံၤဘၣ်, တနီၤနီၤသူတၢ်ဆၢကတီၢ်လၢအလါခံလါ လၢလၢကဝံၤန့ၣ်နီၤ. အဃိန့ၣ် တမ့ၢ်လၢပတဲလၢ ပအဲၣ်လီၤပကစၢ်သးဘၣ်နီၤ. အဃိန့ၣ် ပ ပဘၣ်ကွၢ်ဆိကမိၣ်တၢ်မ့ၢ်ထီနီၤ, နတၢ်သးဝံၣ်လီၤဆီဆီတၢ်သးဝံၣ်နီၤ, နသုလဲၤဟံးန့ၢ်သ့နီၤ, ပှၤကစၢ်မ့ၢ်ဟ့ၣ်တၢ်ပျဲဒီးသုက cover မ့ၢ်ဂ့ၤ သု reaction မ့ၢ်ဂ့ၤန့ၣ် မ့ၢ်တၢ်လၢအဂ့ၤလီၤနီၤ, အဝဲန့ၣ်ပှၤမၤဝဲသ့နီၤ, ဒီးဒ်ဒီးဝဲတၢ်ကစီၣ်တနီၤနီၤ တၢ် video တနီၤနီၤ ပှၤဟ့ၣ်ဝဲတၢ်ပျဲလၢပှၤကိးဂၤဒဲး သူဝဲသ့ အတၢ်သ့ၣ်တဖၣ်န့ၣ် လဲၤဟံးန့ၢ်သ့နီၤ, ဒီးလၢယ YouTube နီၤ, ယ YouTube န့ၣ် တၢ်ကစီၣ်တနီၤ video တနီၤ တမ့ၢ်လၢဟဲခီဖျိသးလၢယၤခဲလၢာ်ဘၣ်, ဘၣ်ဆၣ်န့ၣ် အိၣ်ဒီးပှၤဂၤတၢ်အိၣ်, ဘၣ်ဆၣ်န့ၣ် တၢ်သ့ၣ်တဖၣ်န့ၣ် ယဃ့ခွဲးလၢပှၤဂၤအိၣ်ဝံၤ မ့ၢ်ပှၤဟ့ၣ်ယတၢ်ပျဲမးယပာ်လီၤနီၤ, ဒီးတနီၤနီၤန့ၣ် ခီဖျိလၢပှၤသူသ့ကိးဂၤဒဲးအဃိန့ၣ် ယလဲၤဟံးန့ၢ် ဒီးယဟဲက့ၤ ဒဲးကံဒဲးဝ့ၤလၢကစၢ်ဒီးယတၢ်သ့တၢ်ဘၣ်ဖဲတၢ်သ့အိၣ်ဒီးယၤတစဲးတမှဲၤဒီး ယဟဲက့ၤပာ်ဖျါထီၣ်က့ၤနီၤ, မ့ၢ်ဒ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ကျဲတဘိလၢသုကြၢးမၤန့ၣ်မ့ၢ်နီၤ, အဃိန့ၣ် ပမ့ၢ်အိၣ်ဒီးပအိၣ်ဒီးတၢ်ဃဲၤ ပအိၣ်ခိးကွၢ်လၢ်လၢပှၤကပာ်လီၤ ပလဲၤဟံးန့ၢ်ယၤန့ၣ် ဒုးဒီးဝံသးစူၤနီၤ ဒီပုၢ်ဝဲၢ်သ့ၣ်နီၤ, အဝဲ ပတကြၢးမၤဒ်န့ၣ်ဘၣ်နီၤ, ဆိကမိၣ်ဒီး သးကညီၤဘၣ်က့ၤပှၤလၢ သးကညီၤဘၣ်က့ၤပှၤလၢအမၤတၢ်ဒီးဟ့ၣ်လီၤတၢ်ဆၢကတီၢ်လဲၤလဲၤက့ လဲၤကျိၤလဲၤစ့ဒီဒူၣ်ဒီထၢနီၤ, တနီၤနီၤဒုးဒီးအသူၣ်လဲၣ်သးလဲၣ်ဒီးကတဲလၢ မၤတၢ်လၢတၢ်သးတဘျီခါ သူၣ်ဘီၣ်သးစၢ်ဒီး အဲၣ်ဒိးသးဝံၣ်တၢ်တဘျီဃီဂီၢ် မ့မ့ၢ်ဒ်န့ၣ်ဒီးဂ့ၤနီၤ, မ့ၢ်ဆၣ်နာ်က့တနီၤနီၤန့ၣ် ခီဖျိလၢ မၤဝဲလုၢ်အီၣ်သးသမူလၢကျဲတဘိအံၤလိၤလိၤအဃိန့ၣ်န့ၣ် ပတကြၢးလဲၤမၤဘၣ်ဒိဘၣ်ထံးအတၢ်လုၢ်အီၣ်သးသမူအကျဲဘၣ်နီၤ, တၢ်လုၢ်အီၣ်သးသမူကျဲဒုးပှၤကိးဂၤဒဲးန့ၣ် ဃုထံၣ်န့ၢ်ဝဲလီၤနီၤ, နာ်က့ဒီးမ်သုတမၤဘၣ်ဒိဘၣ်ထံးပှၤဂၤ အတၢ်လုၢ်အီၣ်သးသမူအကျဲ ဒိၣ်ဒိၣ်မုၢ်မုၢ်တဂ့ၤန့ၣ် ပဃ့ဝံသးစူၤသုနီၤ, တၢ်ဘျုးနီၤ.